တောင်းချင်တာ အဲ့ဒီ ပြောပါမယ်နော်။ ကဲတော့ ကျေးဇူးတော် ချီးမွမ်းရှိတယ်လို့ ကျွန်မ ကြေညာချင် တၢ်ဒဲးဘိးတၢ်ဒဲးဘးအိၣ်လၢနၤပှဲၤသိး ပဝဲခဲလၢာ်ခဲဆ့အသိးန့ၣ် ဆၢကတီၢ်ဝဲန့ၣ် ပကိးသးလၢနက့ၤနုာ်လီၤမူခိၣ်ဘီမုၢ်တသ့ဘၣ်. လၢတၢ်န့ၣ်အဃိန့ၣ် 1 ယီၤ အခန်းကြီး 9, 1 ယီၤ အဆၢဒိၣ် အခန်းကြီး 1 အခန်းငယ် 9, 1 ယိၤဟၣ်အဆၢဒိၣ် 1 အဆၢဖိ 9 န့ၣ် တဲဝဲဒၣ်မၢပတဲလီၤကျဲၤလီၤပတၢ်သရူးကမၣ် ဘၣ်မနုၤလဲၣ် ပမ့ၢ်ပှၤလၢ အဝဲဒၣ်တလၢတပှဲၤဘၣ်အဃိန့ၣ် ပမ့ၢ်ပှၤတၢ်ဒဲးဘးဖိ လီၤစၢၤလီၤသွဲ ဘၣ်ဆၣ်သနာ်က့ ပသ့ၣ်ညါပမၤကဆှီသးသ့ လၢကစၢ်ယွၤကလုၢ်ကထါ, ကစၢ်ယွၤကလုၢ်ကထါဒ်သိးထံ, လၢတၢ်န့ၣ်အဃိန့ၣ် မ့တမ့ၢ်သ့ၣ်ညါနဘၣ်အၢနသ့ကၠီလၢကစၢ်ယွၤကလုၢ်ကထါ, ကစၢ်ယွၤကလုၢ်ကထါတဲဝဲ နမ့ၢ်တဲလီၤကျဲၤလီၤနတၢ်သရူးကမၣ်န့ၣ် အဝဲအကလုၢ်တီဝဲနီၤ. ဘၣ်ဆၣ်ယမ့ၢ်တပျၢ်န့ၢ်တၢ်ကမၣ်ဒီး တနံၤခံဘျီသၢဘျီဒီး ယဲ နဖိနမါသ့ၣ်မၤတပှဲၤလၢၤဘၣ်နီၤ. ဘၣ်ဆၣ်သ့ၣ် မ့ၢ်ကစၢ်ယွၤဒီးအတတဲအါတၢ်ဘၣ်နီၤ, အဝဲအုၣ်လီၤနၤထီဘိနီၤ. ယမါတနံၤညါအံၤဒီး ယလဲၤဝဲလၢ casino, ယမါဧၢ, တနံၤညါယလဲၤအီၤဒီး တကိခံကိနီၤ. ယမါဧၢ, တနံၤညါအံၤနီၤန့ၣ် တၢ်ပိာ်ခွါတဂၤန့ၣ်ဒီး မ့ၢ်လဲၤမံဒီးလဲၤမံဘၣ်ဒီးနီၤ, အမျိုးမျိုးမ့ၢ်နီၤ. ဘၣ်ဆၣ်သနာ်က့မ့ၢ်ပှၤကညီန့ၣ်တအိၣ်တပှဲၤဘၣ်. ကစၢ်ယွၤန့ၣ်ဒီးအဝဲ အဲၣ်ဘၣ်ပှၤန့ၣ်ဧါ, ဒိၣ်ဆံးဒိၣ်လၢာ်န့ၣ် အဝဲပျၢ်န့ၢ်ပတၢ်ကမၣ်ထီဘိလီၤ. 1 ယီၤ 1:9, ကျွန်တော်တို့က မသန့်စင်ဘူးတော့ ဟုတ်တယ်။ 1 ယီၤ 3:3 နော်။ ဒါ ဘုရားသခင်က သန့်ရှင်းတယ်။ ကျွန်တော်တို့ သန့်ရှင်းဖို့က နှုတ်ကပတ်တော် ရေနဲ့ ဆေကြောရမယ်။ ပြီးတော့ ဒ်သိးပကစီဆှံဝဲအသိးန့ၣ်နီၤ, ကစၢ်ယွၤကလုၢ်ကထါန့ၣ် စီဝဲဆှံဝဲ, ကစၢ်ယွၤန့ၣ် စီဝဲဆှံဝဲ, ဒ်သိးပမၤသကိးတၢ်သ့အသိးန့ၣ်နီၤ, ပကဘၣ်စီဝဲဆှံဝဲ, ကစၢ်ယွၤမၤတၢ်လၢပပူၤကသ့, ကမၤတၢ်လီၤလီၤလးလး မုာ်မုာ်ခုၣ်ခုၣ်နီၤ. လၢတၢ်န့ၣ်အဃိန့ၣ် ပမ့ၢ်သ့ၣ်ညါ ပမ့ၢ်အီကစၢ်ယွၤ တနံၤညါအံၤတကြၢးလၢကစၢ်ယွၤဘၣ်န့ၣ်နီၤ, ဃ့ပျၢ်လီၤနတၢ်ကမၣ်လၢကစၢ်ယွၤနီၤ. ပှၤအဂၤန့ၣ်နီၤ, ကနဲအကစၢ်မးအသဲသးလီၤ. နတဘၣ်မုၢ်လၢ်လၢပှၤဂၤန့ၣ် ပှၤကပျၢ်န့ၢ်နတၢ်ကမၣ်မတၤ, ဃ့ဆိလၢကစၢ်ယွၤန့ၣ်, ကစၢ်ယွၤမ့ၢ်ပျၢ်န့ၢ်တၢ်ကမၣ်န့ၣ် သူၣ်မံသးမုာ် သူၣ်မံသးမုာ်လီၤ. လၢတၢ်န့ၣ်အဃိန့ၣ် ဘၣ်မတၤလၢပသ့ၣ်ညါ ပှၤမၤဒၢၣ်လိာ်သး မၤသံမၤဆါလိာ်သးနီၤ, မၤဖှိၣ်မၤဖှီၣ်လိာ်သး အသးထီဘိ ပထံၣ်ဘၣ်နီၤ. လၢတၢ်န့ၣ်အဃိန့ၣ် မ့ၢ်လၢ အဝဲတလၢတပှဲၤဘၣ်နီၤ, မၤကမၣ်ဝဲသ့အဃိန့ၣ်နီၤ. ပမ့ၢ်ကွၢ် 1 ယိၤဟၣ် အဆၢဒိၣ် 1 အဆၢဖိ 9 န့ၣ်နီၤ, ဒီပုၢ်ဝဲၢ်နီၤ, ဃ့ပျၢ်လီၤသုတၢ်ကမၣ်တဂၤဒီးတဂၤနီၤ. ကစၢ်ယွၤလိၣ်ဘၣ်ဝဲနီၤ, တကးဒံးဘၣ် ဃ့ပျၢ်လီၤနတၢ်ကမၣ် လၢဒိၣ်ကတၢၢ်န့ၣ်ဒီးကစၢ်ယွၤန့ၣ်လီၤ. လၢတၢ်န့ၣ်အဃိန့ၣ် ပစံးဘျုးကစၢ်ယွၤဒိၣ်မးနီၤ. ဒီးကစၢ်ယ့ၣ်ၡူးခရံာ်စ့ၢ်ကီးတဲဝဲဒၣ် အဲၣ်ပှၤလၢနဃၢၤ ဒ်နအဲၣ်လီၤနကစၢ်သးဒီးနဒၣ်နဲအသိးနီၤ. အတဲစ့ၢ်ကီးတဲဝဲဒၣ် အဲၣ်ယွၤနကစၢ်လၢနသူၣ်ကံၢ်သးလဲနီၤ. နသူၣ်ကံၢ်သးလဲန့ၣ် နကဘၣ်အဲၣ်ညါတုၤလၢနကွဲၤပူၤ နကဖုပူၤ ခီပညီ နတၢ်ဆိကမိၣ်ဆိကမး ကယဲၢ်တၢ်လၢအအိၣ်ဒီးနၤခဲလၢာ် နကဘၣ်အဲၣ်စၢၤက့ၤကစၢ်ယွၤ လၢတၢ်န့ၣ်အဃိန့ၣ် ညီနုၢ်လၢအဝဲဒၣ်ပအဲၣ်ကစၢ်ယွၤန့ၣ် ပဟဲဘ့ၣ်ခိၣ်လီၤဒ်သိးပှၤကထံၣ်ပှၤလၢအဂ့ၤ, ညီနုၢ်လၢပမၤဒ်န့ၣ်လီၤ. ကစၢ်ယွၤလၢသးဒီး ကစၢ်ယွၤတဘၣ်သးဘၣ်မးနီၤ, ပဘၣ်အဲၣ်ကစၢ်ယွၤ လၢသူၣ်လၢသးလၢတၢ်ဆိကမိၣ်ဆိကမးခဲလၢာ်လီၤ. ညီနုၢ်လၢပှၤလၢအါဂၤပထံၣ်ဘၣ်လၢပနီၢ်သ့ၣ် ပပုၢ်ပဝဲၢ်လၢညါအိၣ်အါဂၤတၢ်အဂၤလၢအဆံညါမးနီၤ, မ့ၢ်ကလဲၤထီၣ်ဘါယွၤန့ၣ် နီၣ်ဂံၢ်တၢ ဟးဃုဆိအကူအကၤယါ မ့ၢ်ကဘၣ်ကူမတၤလဲၣ် ကဘၣ်ကၤမတၤလဲၣ်, မ့ၢ်ယကဘၣ်သီခီၣ်ဖံးမတၤလဲၣ်, ယကဘၣ်နွံဒီးတနၤခါန့ၣ် မ့ၢ်အသူအလါအဘီဧါ ယကဘၣ်မၤဒ်လဲၣ်ခီလဲၣ်နီၤ. အတၢ်တခါန့ၣ် တၢ်န့ၣ်အဃိန့ၣ် ကနၣ်မ့ၢ်ထံယဲၢ်အိၣ် တၢ်မုၢ်နၤသိး ပာ်လီၤဘၣ်ယၤ phone လၢန့ၣ် ယကိၢ်သးနသုဟဲတရီၤန့ၣ် တန့ၢ်တၢ်နီတမံၤဘၣ် ဟဲက့ၤ ဟဲတုၤဒီးဟဲ သးဝံၣ်တၢ်ဝံၤဒီးက့ၤ အနံၣ် 10 လါကယၤ နသးပှၢ်မဲာ်လီၤစုမဲာ်သွံးလၢာ်လံ တထူၣ်ဖျဲးထီၣ်နီတဘျီလၢၤဘၣ်နီၤ. လၢတၢ်န့ၣ်အဃိန့ၣ် ဒ်အလီၢ်လီၢ်လီၤအသိးန့ၣ်နီၤ ပကဘၣ်ခးထီၣ်က့ၤတပတီၢ်လီၤ. ပနီၢ်သးဘၣ်ဒိၣ်ထီၣ်န့ၣ်လီၤ. တဘၣ်သးနီၢ်သးလီၤ အမ့ၢ်လီၤစုကလၢာ်လီၤန့ၣ် နီၢ်သးဒ်သိးဖိသၣ်န့ၣ်လီၤ. လီၤဂာ်ဒ်သိး ဟဲထီၣ်တရီကဆ့ၣ်နီၤအီၣ်တၢ်နုၢ်ထံတဝံၤအီၣ်တၢ်နီၣ်လဲၣ်န့ၣ်မး ပှၤသးဝံၣ်တၢ်နုၢ် ယတဘၣ်သးယဲန့ၣ်ဘၣ် ဘၣ်သးဒိၣ်ထီၣ်တပတီၢ်မး ဒ်သိးကစၢ်ယွၤကလုၢ်ကထါ ဒ်သိးကစၢ်ယွၤဘၣ်သးဝဲ တဲဝဲဒၣ်ပကဘၣ်ဒိၣ်ထီၣ် သးစၢ်သးစၢ်ဝံၤဒီးဒိၣ်တုာ်ခိၣ်ပှဲၤတုၤလၢအဝဲဒၣ် သးပှၢ်တပတီၢ်မးနီၤ. တမ့ၢ်အိၣ်ထဲဒ်အလီၢ်လီၢ်ဒ်န့ၣ်ဘၣ်နီၤ. လၢတၢ်န့ၣ်အဃိန့ၣ် ဒီပုၢ်ဝဲၢ် တၢ ညီနုၢ်လၢအဝဲဒၣ် ဒုၣ်ဒါသ့ၣ်တဖၣ်န့ၣ် အဝဲကဘၣ်သးမၤပ့ၤပိတၢ်ဖဲနကလဲၤထီၣ်ဘါယွၤဆၢကတီၢ်န့ၣ် ဒ်သိးနလဲၤရ့သးလၢကစၢ်ယွၤတန့ၢ်ဘၣ်န့ၣ် အရ့ဒိၣ်မးနီၤ. တၢ ဒိးဃုနၤလၢတၢ်ဖံးတၢ်ကၤတၢ်ဆိကမိၣ်ဆိကမး နတဟဲဒံးဘၣ် နချုးဟဲဒံးဘၣ် နကဘၣ်အ့ၣ်လိာ်သးဆိ လၢတၢ်န့ၣ်အဃိန့ၣ် ကျွန်တော်တို့ ဘုရားကျောင်း လာတော့မယ်ဆိုတော့ ကျွန်တော်တို့ ညီအစ်ကို မောင်နှမတွေ အယောက် 10 လောက် ရှိတယ်လေ. မှတ်မိတယ်။ ဘာဖြစ်လို့ သူတို့တွေ ဝိညာဉ် မကြီးထွားတာလဲ။ နံပါတ် 1 ဘုရားကျောင်း သွားတော့မယ်ဆိုတော့ နံပါတ် 1 ဟာ ငါ ဘာဝတ်ရမလဲနော်၊ ဘာဖိနပ် ဝတ်ရမလဲ၊ မျက်ခုံးက အနီလား အဖြူလား ဘယ်လိုလုပ်ရမလဲနော်။ ပါးစပ်ကလည်း အနီလား purple လား ဘာရောင် လုပ်ရမလဲ။ တၢ်န့ၣ် သူတို့ ဦးနှောက်ခြောက်နေတာ ကြည့်တာလေ။ ဒါနဲ့ပဲ အလုပ်ရှုပ်တဲ့အခါမှာ လူဟာ အသက် 30 40 ပြီးပြီ၊ တစ်ယောက်မှ မလွတ်မြောက်ဘူး။ ဝိညာဉ်လည်း မကြီးလာဘူး။ ယောက်ျားလို့ရှိရင်တော့ ကြီးလာတဲ့ အရက်သောက်တာမျိုးပဲ သိတယ်မလား။ တခြားဘာမှမသိဘူး။ အရာဖြစ် အရက်သောက်တာ အလယ်လုပ်တာ လုပ်တာပေါ့နော်။ လယ်မလုပ် မစားရဘူးဆိုတော့လေနော်။ လုပ်တာ လုပ်တာပေါ့နော်။ ဟာ ပြန်စဉ်းစား စဉ်းစားတဲ့အခါ အော် ကျွန်တော်တို့ နေရာမှားတယ်။ အဲ့ဒီဥစ္စာ စာရွက်ထားတယ်နော်။ စာရွက်ထားတယ်။ အဲ့ဒီကျမ်းစာလာထားတာ ဘာမှမဖြစ်ဘူးလေနော်။ ဒီခွဲတလို့ လာထားလို့ရှိရင် လဲလဲလဲ ကျသွားပြီလေ။ နေရာမှားတာကို ထားတဲ့လူလည်း မသိဘူးနော်။ ဒါခွဲထားတဲ့နေရာ မဟုတ်ဘူးလေနော်။ အိုလီၤကျၢၤလီၤ လၢတၢ်န့ၣ်အဃိန့ၣ် ပမ့ၢ်သ့ၣ်ညါန့ၣ် တၢ်တခါအံၤ ပှၤပာ်ဝဲဒၣ် လံာ်န့ၣ် နဟဲပာ်လံာ်ဒီး အဆင်ပြေလီၤ တလီၤတဲာ်ဘၣ်. နဟဲပာ်လၢခွဲတဘ့ၣ်ဧါ, နပာ်လီၤတဲာ် နထုးနစုအလီၤ ကျၢၤကျၢၤကျၢၤ တဲပာ်လီၤ သူ့နေရာမှာရမယ်။ ပြီးတော့ တၢ်ဆိကမိၣ်ဆိကမးသ့ၣ်တဖၣ်န့ၣ်နီၤ ပကဟဲဆူကစၢ်ယွၤအအိၣ်န့ၣ် ယကန့ၢ်ဘၣ်မတၤဒ်လဲၣ်နီၤ. ပှၤဖးထီၣ်လံာ်စီဆှံမူကီးတဆၢန့ၣ်နီၤ, 1 ယိၤဟၣ်အဆၢဒိၣ် 3 အဆၢဖိ 3 န့ၣ် ကစၢ်ယွၤန့ၣ် စီဝဲစံဝဲလီၤ, ယၤန့ၣ် ယကဘၣ်စီဝဲစံဝဲလီၤ. မ့ၢ်လံာ်စီဆှံတဆၢန့ၣ် မ့ၢ်အိၣ်လၢနပူၤန့ၣ် ဖဲပှၤဆိၣ်ထီၣ်တၢ်တမံၤ နကဆိၣ်ပိာ်အဂ့ၤန့ၣ် ဆိၣ်တဘူၣ်လၢၤဘၣ်. ဖဲပှၤဒိးနဲၣ်ထီၣ်စုလၢအကံၢ်သးတဘိန့ၣ် နဒိးနဲၣ်ပိာ်အခံတဘူၣ်ဘၣ်. လၢဒီးတၢ်ဆိကမိၣ်ဆိကမးလၢပှၤလဲၤတၢ်လၢတဂ့ၤဘၣ်လၢပှၤ ထံၣ်တၢ်ဒီးဆိကမိၣ်ထွဲလၢတဂ့ၤဘၣ်သ့ၣ်တဖၣ်န့ၣ် နဆိကမိၣ်တမုာ်လၢၤဘၣ်. နကဆိကမိၣ်အိၣ်ကစၢ်ယွၤန့ၣ်စီဝဲစံ ဘၣ်စီဝဲစံဝဲ လၢတၢ်န့ၣ်အဃိန့ၣ် ဘၣ်မတၤဒ်လဲၣ် ကစၢ်ယွၤကလုၢ်ကထါ, ဘၣ်မနုၤလၢကစၢ်ယွၤကလုၢ်ကထါ ဘၣ်ဟ့ၣ်ပလီၢ်ပှၤလဲၣ် ဘၣ်ဘျီ ပသးပ့ၤနီၣ်ကွံာ်တၢ်စီတၢ်ဆှံ တၢ်ကဆှဲကဆှီတၢ်တခါန့ၣ်, နမ့ၢ်သးပ့ၤနီၣ်တခါန့ၣ် ကစၢ်ယွၤစီဝဲစံဝဲအခီပညီ အဝဲဒၣ်မ့ၢ်ဒ်သိးတၢ်န့ၣ် အဝဲနမၤတၢ်န့ၣ် ဒိၣ်ထီၣ်လီၤလီၤ ပဘျီဒီးနသူၣ်မုာ်သးမုာ် နတဲကစၢ်ယွၤကလုၢ်ကထါန့ၣ်ဒီး အဝဲလဲၤသးလၢကစၢ်ယွၤသိၣ်လိသီလိနၤမ့ၢ်နီၤ. လၢတၢ်န့ၣ်အဃိ တနၤညါနအီသံးဒီးနၤကျၢၤ နမူနီၢ်သးဃိဆါနီၢ်ဆါ နဟဲထီၣ်တဲကစၢ်ယွၤကလုၢ်ကထါနၤ, ယဆိကမိၣ် အဝဲကကွၢ်တယဲၢ်ဖိ မ့မ့ၢ်လၢနချံးလီၤခီၣ်ဃံဘါထုကဖၣ်လၢကစၢ်ယွၤသီတနၤကျၢၤ နမၤစီဆှံသးကနၤဝဲ နဟဲထီၣ်လၢတရီးပူၤ နတဲကစၢ်ယွၤကလုၢ်ကထါဒီး ကဘၣ်လီၤဆီတၢ်တခါန့ၣ် နမ့ၢ်နာ်ဘၣ်နမၤပျီအီၤမ့ၢ်နီၤ. လၢတၢ်န့ၣ်အဃိန့ၣ် တမ့ၢ်လၢပတဲဆူတဲဆါပှၤသ့ၣ်မ့ၢ်ဘၣ်နီၤ အီဝံၣ်ဒီးအီဝဲန့ၣ်နီၤ ဘၣ်ဆၣ်ဒီးကစၢ်ယွၤမ့ၢ်တဲနၤအီလၢနဂ့ၤဒီးအီနီၤ နအီဝံၤလီၤ နဘၣ်လဲၤထီၣ်လၢဆါဟံၣ်တဖျၢၣ်ခံဖျၢၣ် နမၤပ့ၢ်ဝဲလဲၣ် ဒ်သိးအဝဲသရၣ်မုၣ်တဲဖိခွါမုၣ်ကီးန့ၣ် လၢတၢ်န့ၣ်အဃိန့ၣ် အီမ့ၢ်သ့န့ၣ်ဒီး ကဲထီၣ်တၢ်အိၣ်ဆူၣ်အိၣ်ချ့တမံၤက့ဒီးနီၤ ထံၣ်ဘၣ်ယိၤမိၢ်ပှၢ်တဂၤန့ၣ် အနံၣ် 90 လၢကယၤလံနီၤ အဝဲဒၣ်တကဲတကဲလီၤမးနီၤ လၢကလၢာ်လီၤန့ၣ် ကဲတသံၣ်မးနီၤ နမၤလၢတဘိဘိခံဘိဘိယဲန့ၣ် အဆင်တပြေဘၣ်နီၤ လၢတၢ်န့ၣ်အဃိန့ၣ် စံးဘျုးစံးဖှိၣ်ကစၢ်ယွၤဒိၣ်မးနီၤ လၢကစၢ်ယွၤကိးက့ၤယၤ လၢတၢ်န့ၣ်အဃိန့ၣ် လၢပသရၣ်ပှဲၤ အဝဲ စံးထီၣ်ခဲထုးထီၣ်ခဲလၢ ကစၢ်ယွၤကလုၢ်ကထါ လၢနခိၣ်နဃၢၤန့ၣ် နခိၣ်နဃၢၤန့ၣ် တၢ်အုၣ်သးအိၣ်ဒီဒူၣ်န့ၣ် ဝဲန့ၣ်နထံၣ်ဘၣ်ဧါ. အခီပညီမိၣ်သးစံးဝဲဒၣ်နီၤ နကွၢ်လီၤပှၤလၢနခိၣ်နဃၢၤဒူၣ်န့ၣ်နီၤ အဒိတၢ်တခါန့ၣ် တကြၢးမၤဘၣ်နီၤ, အဝဲအိၣ်ဝဲဒၣ်သ့နီၤ, ဘၣ်လၢယအိၣ်တသ့နီၤ. ဘုရားသခင်ရဲ့ ကျေးဇူးတွေ ကျွန်တော်တို့ကို ဆွဲထုတ်တာလေ, ဖြည်းဖြည်း ဖြည်းဖြည်းနဲ့ ဆွဲထုတ်တာ, မၤသီလၢကပိၢ်တယ်နော်. ဘယ်လိုပြောရမလဲ, နောက် နှုတ်ကပတ်တော်တစ်ခုက ပြောလိုက်တယ်, ကျွန်တော်တို့ အနီးအနားက ပတ်လည်တဲ့ ဝန်းရံ ဘာလဲ သက်သေရှိတယ်တဲ့. သူများ ဒီမှာ မိန်းမမလိုက်ဘူး, ဟိုမှာ အရက်မသောက်ဘူး, နေလို့ရတယ်, ငါတော့ ဘာဖြစ်လို့မရတာလဲနော်. နှုတ်ကပတ်တော်က ပြောတာနော်. လၢတၢ်န့ၣ်အဃိန့ၣ် ကစၢ်ယွၤဒၣ်ဟ့ၣ်နၤတၢ်ခဲလၢာ်ခဲဆ့နီၤ, နဘၣ်သးနဘၣ်နီၤ, ဟီၣ်ခိၣ်တဘ့ၣ်အံၤန့ၣ် လူကီၢ်အမဲရကၤကီၢ်, Canada ကီၢ်, India ကီၢ်, ကီၢ်လၤသူ ကီၢ်လၤဝါ ကီၢ်လၤဖ့ ခဲလၢာ်န့ၣ် ပှၤကညီတဒွးထီၣ်အဂၤတဘၣ်လီၤဒီး အဝဲမ့ၢ်နရွဲန့ၢ်တဂၤ နကွၢ်ဒီးလူ နရွဲန့ၢ်ဝံၤလံနီၤ, နရွဲန့ၢ်ဝံၤလၢအသူဂ့ၤအဝါဂ့ၤ ဘၣ်တၢ်တဂၤလီၤ, ဘၣ်သးတဲဝဲဒၣ်န့ၣ်, မ့ၢ်နရွဲန့ၢ်ဝံၤဘျီဒီး ဝံၤဝဲန့ၣ်နီၤ, အဲၣ်အီၤလၢသူၣ်လၢသးမးနီၤ. အတၢ်န့ၣ်အဃိန့ၣ် နရွဲဝံၤလံဘျီတနီၤနီၤလၢတဲဆူတဲဆါက့ၤဝဲနီၤ, ယဲန့ၣ်ယဲန့ၣ်နီၤ. တၢ်နရွဲဝံၤဘျီနကဘၣ်အဲၣ်အီၤ, ဒ်သိးနကအဲၣ်လီၤနကစၢ်သးအသိး ကစၢ်ယွၤကလုၢ်ကထါတဲ ဘုရားသခင်က ပြောပြီ ကျွန်တော်တို့ကိုလေ, ဘုရားသခင်က တစ်ယောက်တည်းနေမကောင်းနော်, ပြောစေချင်တာ သူ့အဖော်လည်း ဘုရားသခင် လုပ်ပေးတယ်နော်, ဘုရားသခင်က ပြင်ဆင်ပေးတယ်. ပြောစေချင်တာ တစ်ကမ္ဘာလုံးမှာ အိုး တစ်နိုင်ငံလုံးမှာနော်, တစ်ယောက်နော် ရွေးခိုင်းတာနော်, အကုန်လုံး လိုက်လုပ်တာ မဟုတ်ဘူးနော်, ပြောစေချင်တာ. လၢတၢ်န့ၣ်အဃိန့ၣ် ဖဲတဂၤန့ၣ် နရွဲမုာ်ဘျီအဲၣ်အီၤလၢသူၣ်လၢသး, အဲၣ်အီၤဒ်နနီၢ်ကစၢ်သးအသိးန့ၣ် ဘျီလၢခံဂၤန့ၣ် ကဲက့ၤတဂၤလီၤ. တၢ်တဲပၠးပဒိၣ်မုၣ်ပဒိၣ်ပၢ်တကဲးကဲလီၤနီၤ. ပကက့ၤကဒါဒီးလၢအဝဲဒၣ် ဘုရားသခင်က သန့်ရှင်းတယ် ကျွန်တော် သန့်ရှင်း, ကစၢ်ယွၤန့ၣ် မ့ၢ်စီဝဲဆှံဝဲ, ဒီးအဝဲပကစီဝဲဆှံဝဲန့ၣ်လီၤ. လၢတၢ်န့ၣ်အဃိန့ၣ် တၢ်ဒဲးတူၢ် တၢ်ဒဲးဘး တၢ်တဂ့ၤတၢ်တဝါဘၣ်သ့ၣ်တဖၣ်န့ၣ်နီၤ, တၢ်ခီပညီတၢ်ဒဲးဘးန့ၣ် ခဲလၢာ်တၢ်ဒဲးဘးလီၤ. မ့ၢ်အိၣ်ဘၣ်ဒီးနၤန့ၣ်ဒီး နကနုာ်လီၤမူခိၣ်ဘီမုၢ်န့ၣ်တသ့ဘၣ်. တၢ်ခဲလၢာ်န့ၣ် အဝဲဒၣ်အိၣ်ဝဲဒၣ်အဲၣ်တၢ်ကွံတၢ်နံၤ ကမှံအိၣ်ခဲလၢာ် တၢ်စံးထီၣ်ပတြၢၤကစၢ်ယွၤ တသ့ဘၣ်နလဲၤလီၤ. မ့ၢ်တၢ်ဒဲးဘးမ့ၢ်အိၣ်လၢနပူၤန့ၣ် နလဲၤလီၤ တန့ၢ်ဘၣ်တၢ်လီၢ်ဘၣ်န့ၣ် တၢ်ဒဲးဘးန့ၣ် ကစၢ်ယွၤလံာ်စီဆှံတဲဝဲဒၣ် တ့ၢ်ယီၤတ့ၢ်ကိးန့ၣ် မၢနဃ့ပျၢ်လီၤတၢ်န့ၣ်မးနီၤ. သးပ့ၤနီၣ်တဂ့ၤနီၤ, ကီၢ်ဆၢကတီၢ်ဒဲးနီၤ, တၢ်န့ၣ်အဃိန့ၣ် ဃ့ပျၢ်လီၤနတၢ်ကမၣ်နီၤ. ပကကွၢ်လံာ်စီဆှံဖိတဆၢဒီး အိၣ်ဖဲမးသဲအဆၢဒိၣ် 23 အဆၢဖိ 26. မးသဲအဆၢဒိၣ် 23 အဆၢဖိ 26 နီၤ. မးသဲ အခန်းကြီး 23 ခန်းငယ် 26, Matthew chapter 23 verse 26. နီၤ အဝဲဒၣ်ဒိလီၤဝဲဒၣ်နီၤ, လီၤဆီဒၣ်တၢ်လၢနီၤ, ပှၤလၢအိၣ်ဒီးတၢ်ပာ်ထီၣ်ထီသး စံးလီၤသးလၢယသ့ယဘၣ်နီၤ, လၢတၢ်န့ၣ်အဃိန့ၣ် ကစၢ်ယွၤဒုဒီး တဲဝဲဒိလီၤဝဲဒၣ်လၢပှၤဖၤရံၤၡဲသ့ၣ်တဖၣ်န့ၣ်မးနီၤ, နဖးဝဲန့ၣ် လၢပှၤကညီတဖၣ်န့ၣ် ဆၢဒိၣ် 23 ဆၢဖိ 26, တွေ့လား. မျက်စိကန်းသော ဖာရိရှဲလား လံာ်မုၢ်အတွင်း၌ ရှိဥစွာစေသော်လည်း သိုးထုလျှင် အပြင်က သန့်ရှင်းခြင်းမရှိ။ 27. လဲဝဲသော ကျမ်းပြုဆရာ ဖာရိရှဲတို့၊ သင်တို့သည် အမင်္ဂလာရှိကြ၏။ အကြောင်းမူကား၊ အဖြူသုတ်သော သင်္ချိုင်းတွင်းနှင့် တူကြ၏။ ထိုတွင်းသည် အပြင်၌သာ ပြည့်စုံစွာတကား၊ အတွင်း၌သာ လူသေအရိုး အညစ်အကြေးအမျိုးမျိုးနှင့် ပြည့်လျက်ရှိ၏။ နထံၣ်လၢ မးသဲ 23, 23 ဆၢဖိ 26, အဝဲဆဲးထီၣ်လီၤလၢ ဒီးတၢ်ကတိၤတလိၣ်ဘၣ်, ပှၤဖၤရံၤၡဲလၢအမဲာ်ဘျီၣ်တဂၤဧၢ, သ့စီဆူလီၤ သုဆိဆူလီခီဒီး သိတံၢ်အပူၤ, ဒ်သိးအချၢကဆှီစ့ၢ်ကီးတက့ၢ်. နဖးစဲးဖျါဝဲဒၣ်, ကွၢ်ဖျါဘၣ်တၢ်မနုၤလဲၣ်နီၤ, လၢတၢ်န့ၣ်အဃိန့ၣ် အဝဲဒၣ် ပထံၣ်ဘၣ်လံာ်စီဆှံတဆၢအံၤ ပထံၣ်ဘၣ်ဘုရားသခင်က ကျွန်တော်တို့ကို သွန်သင်တယ်နော်, ဖာရိရှဲလို မဖြစ်စေချင်ဘူးနော်, ဖာရိရှဲကနော် သင်္ချိုင်းတွင်းလိုပဲ အပြင်မှာ ဖြူဖွေးနေတာလေ, အထဲမှာ မကောင်းဘူး ဒီလိုလေနော်, လၢတၢ်န့ၣ်အဃိန့ၣ် ကစၢ်ယွၤဒိလီၤဝဲဒၣ်နီၤ, နမ့မ့ၢ်ပှၤတဂၤလၢနီၤ ကဆီဖဲအဖီခိၣ်လီၤ, အဘ့ၣ်အကုအီၣ်လၢထံသၢဘျီလွံၢ်ဘျီနီၤ, ဃံလၤနီၤ နဖူထီၣ်ဒ်န့ၣ် ဖျါဝါဖျီနီၤ, ဖူဒီးဂၤန့ၣ်နီၤ ဘၣ်ဆၣ်ဝဲလဲၤသး ဖျါဝဲဒၣ်ကဆီဒီးလၢအချၢအခိၣ်လီၤမးနီၤ, လၢအပူၤဃီဒ်န့ၣ် မဟုတ်ဘူး, တခြားအရာမဟုတ်ဘူး, ကျွန်မဒီမှာ ဘုရားကျောင်းပြီးတော့ ကျွန်မတို့ဒီ မောင်ငငါအိမ်မှာ အိမ်သစ်တက်ပွဲပေါ့နော်, အိမ်သစ်တက်ပွဲ ဆုတောင်းချင်တာ အိမ်ပေါ့နော်, ကျေးဇူးတော်ချီးမွမ်းရှိတယ်လို့ ကျွန်မကြော်ညာ